ခဲအံၤန့ၣ် ယကစးထီၣ်ဘုဝဲဒၣ် ဘုပျးဒၣ်နဲသၢဆၢလီၤ. မ့ၢ်ဘုပျးကဲ အဲၣ်ဒိး post လီၤဘၣ်ဒံးဘၣ်အဃိသတးန့ၣ် နဲသၢဆၢန့ၣ် ဘၣ်မၤဝဲဒၣ်နဲခူၣ်န့ၣ်သၢခူၣ်နီၤ. နဲခူၣ်န့ၣ်သၢခူၣ်ဘီန့ၣ် ပကဘၣ်ဘုအီၤဒ်လဲၣ်န့ၣ် ကဒုးနဲၣ်ပျးသုနီၤ. ကဝဲ ပဘၣ်ထီၣ်လီၤနဲသၢဘိ နဲခူၣ်သၢခူၣ် အဝဲ အကဲဝဲခဲန့ၣ် ပကစးထီၣ်ဘုလီၤနီၤ. ကစးထီၣ်ဘုန့ၣ် တၢ်ဆိန့ၣ် အကဲဝဲနဲမိၢ်ပှၢ် နဲမိၢ်ပှၢ်ယိယိ တၢ်ဆိန့ၣ် ပဘၣ်ဘျးကိးထံၣ်ဒဲးလီၤယိယိဆိ ဘီဒီးခဲသးဆိန့ၣ် နဲသံးဃ့နီၤ. နဲသံးဃ့ဆိန့ၣ် ခံတွံၢ်မး ပဘၣ်ဘျးတထံၣ်မး. ဘီလၢဆိန့ၣ် နဲကျၢၤန့ၣ် ပဘၣ်ဘျး လၢပၤန့ၣ်ခံတွံၢ် လၢပၤန့ၣ်လွံၢ်တွံၢ်မး. အကဲတတၢတဘိန့ၣ် ပဘၣ်ပာ်ဃာ် အကဲတဟါန့ၣ် ဘျး ပဘၣ်ဘျးကိးထံၣ်ဒီး မ့ၢ်တဟါအံၤ ခံတွံၢ်ပှဲၤန့ၣ် ခံတွံၢ်ဘီန့ၣ် ဘၣ်ဘျးတဝီမး. လၢ နဲသံးဃ့တဆိ ခံတွံၢ်ဘီဘျးတဝီ. မ့မ့ၢ်လၢဆိန့ၣ် ပဘၣ်ဘျးလၢပၤန့ၣ်ခံတွံၢ် လၢပၤန့ၣ်သၢတွံၢ်နာ်က့ တတၢတဝီန့ၣ် တတၢတဘိန့ၣ် ပဘၣ်ပာ်ဃာ်ပာ်တ့ၢ်အီၤမး. ကဲသးကဲထီၣ်ဝဲသၢတွံၢ်မး တတၢတထံၣ် ဘီတဟါန့ၣ် ခံတွံၢ်တပှဲၤန့ၣ် အိၣ်တတွံၢ်လီၤ. ဘီလၢပၤန့ၣ် ခဲလၢာ်န့ၣ် အိၣ်ဝဲဒၣ်သၢတွံၢ်လီၤ. သၢတွံၢ်နာ်က့ အကဲဝဲပဘၣ်မၤအီၤ ပဘၣ်ပာ်ကလီၢ်အီၤတတွံၢ်မး. အကဲဝဲတတၢတဝီအဃိသတးန့ၣ် ကဲထီၣ်ဝဲဒၣ်သၢတွံၢ်လၢအဖီခိၣ်တကပၤမး. ဘီတဟါန့ၣ် ခံတွံၢ်ပှဲၤဒီးလံ ပဘၣ်ဘျးနီၤ. ခံတွံၢ်န့ၣ် ကဲထီၣ်ဝဲခံတွံၢ်, ခံတွံၢ်န့ၣ်ဘျးတဝီ, ခံတွံၢ်ဘျးတဝီ ဖဲဒၣ်ခဲသးလၢဆိန့ၣ် ပကဘုးဝဲဒၣ်အီၤန့ၣ်နီၤ, တခါန့ၣ် နဲတဆိန့ၣ် ပဘၣ်ဘျးကိးထံၣ်ဒဲး မ့မ့ၢ်တၢ်ဆိန့ၣ် ပဘၣ်ဘျးအီၤလၢ တခါခံတွံၢ် တခါခံတွံၢ်, မ့ၢ်လၢပၤန့ၣ်လွံၢ်တွံၢ်, လၢပၤန့ၣ်ခံတွံၢ်မး. အကဲဝဲအခီၣ်ထံးကတၢၢ်တတွံၢ်န့ၣ် ပဘၣ်ပာ်ကလီၢ်အီၤ လၢတၢ်ဖီခိၣ်ပၤမး. အန့ၣ် ခံတွံၢ်မ့ၢ်ပှဲၤန့ၣ်ဘျးထီၣ်အီၤ, ဘီလၢပၤန့ၣ်လွံၢ်တွံၢ်မ့ၢ်ပှဲၤမးဘျးထီၣ်, လၢပၤန့ၣ်ခံတွံၢ်, ခံတွံၢ်တပၤခံတွံၢ် တၢ်ခၢၣ်သးဆိန့ၣ်, မ့မ့ၢ်လၢတဆိန့ၣ် လွံၢ်တွံၢ်ဒီး ခံတွံၢ်, မ့မ့ၢ်တခါန့ၣ် နဲယိယိဘျးကိးထံၣ်ဒဲးလီၤမး. ကဲဝဲပှၤလၢတဘုးဘၣ်ဒံးတၢ်သ့ၣ်တဖၣ်လၢ အအဲၣ်ဒိးဘုးဝဲဒီးအသံကွၢ်သ့ၣ်တဖၣ်အဂီၢ်မး ပဒိးပျးန့ၢ်အီၤ လၢပဘၣ်ဘုးထီၣ်နဲသၢဆိဒ်လဲၣ်မး. ယကဘုးပျးန့ၢ်သုတဝီလီၤ. ကဲဝဲဒၣ်မး ပကဘုးအီၤ ဖဲအံၤလီၤန့ၣ်တခါအံၤန့ၣ် အအိၣ်လၢတၢ်ဖီခိၣ်ကတၢၢ်ဆိနီၤ, လၢပၤခံတွံၢ်န့ၣ် အိၣ်လၢခံတွံၢ်လံအဃိသတးန့ၣ် ပဘၣ်ဘျးအီၤတထံၣ် ဒီး မ့ၢ်ပှဲၤ ဘၣ်သီတဝီန့ၣ် လၢတခါန့ၣ် ခံဆိတဆိနီၤ, ခံဆိတဆိန့ၣ် အိၣ်ဒီးခံတွံၢ်လံန့ၣ် ခံတွံၢ်လီၤန့ၣ် ပဘၣ်ဘျးဒီးတဝီ, တၢ်ဆိန့ၣ် ကဲဝဲခံတွံၢ်ခံကပၤလၢလီၤမး. မ့မ့ၢ်တခါန့ၣ် အမ့ၢ်ပှဲၤလွံၢ်တွံၢ်မးမး, လွံၢ်တွံၢ်မး ပဘၣ်ဘုးအီၤ, ပဘၣ်ဘျး အကဲဖဲန့ၣ်တခါအံၤ ခံတွံၢ်တပှဲၤဘၣ် တလိၣ်ဘျးဘၣ်, ဘၣ်ဒီးပၤန့ၣ် အကဲအိၣ်ခံတွံၢ်န့ၣ် တအိၣ်လွံၢ်တွံၢ်ဘၣ်အဃိ တဘၣ်ဘျး ပဘၣ်ပျဲခီလီၤအီၤတထံၣ်မး. လၢကလီၤထံၣ်ဝံၤလံ တဘျီန့ၣ် ခံဆိတဆိန့ၣ် အိၣ်ခံတွံၢ်ပှဲၤလၢအဃိသတးန့ၣ် ဘၣ်ဘျးဒီးတဝီ, ဘၣ်လၢတခါန့ၣ် အိၣ်ဝဲဒၣ်သၢတွံၢ်နီၤ, သၢတွံၢ်အဃိသတးန့ၣ် ဘၣ်ဘျးဘၣ် ဘၣ်ဘျးလၢခဲကီးတထံၣ်န့ၣ်. ဘၣ်န့ၣ်ဖဲန့ၣ် အိၣ်လီၤတတွံၢ်လီၤတလိၣ်ဘျးဘၣ်, ပကဘၣ်ဘျးလွံၢ်တွံၢ်န့ၣ် အိၣ်ဝဲဒၣ်လွံၢ်တွံၢ်န့ၣ်, လွံၢ်တွံၢ်ပှဲၤလၢအဃိသတးန့ၣ် လွံၢ်တွံၢ်ပှဲၤလၢဘၣ်န့ၣ် ပဘၣ်ဘျးအီၤ ကဲလၢဖီလာ်တကပၤ လၢသၢဆိတဆိ ပဘၣ်ဘုးအီၤကအံၤလီၤ တုၤလၢဝံၤဒီးဘျုး. န့ၣ်ကထါကဒါဒီးလၢနဲခံဆိတဘ့ၣ်လီၤ, နဲခံဆိ, နဲခံဆိန့ၣ် ပဘုးအီၤန့ၣ် ပဘၣ်မၤနဲခံဆိလီၤ, တတၢတဆိ နဲမိၢ်ယိယိတဆိ ဘၣ်န့ၣ် တခါတဆိတခါန့ၣ် ခံတွံၢ်တပၤ ခံတွံၢ်တပၤ ခံတွံၢ်လီၤမး, ခံခီန့ၣ် အကဲဝဲဆ့ကၤန့ၣ် ကကဲထီၣ်သးဒ်လဲၣ်န့ၣ် ပကဒုးပျးသုနီၤ, ကဲဝဲနဲခံဆိလီၤမးတခါန့ၣ်. နဲခံဆိန့ၣ် ညီဒ်ဒ် နဲသၢဆိတစဲး, အဃိသတးန့ၣ် ပှၤလၢမ့ၢ်အဲၣ်ဒိးမၤလိန့ၣ် မၤလိန့ၣ်နီၤ, နဲခံဆိလီၤတဟါအံၤန့ၣ်, ပကထါလၢနဲခံဆိတဘ့ၣ်, အကဲပမ့ၢ်ဘုးအီၤနဲခံဆိန့ၣ် မ့ၢ်ဘုးအီၤတဟါန့ၣ် ကဲဝဲနဲပဘၣ်ခံဆိန့ၣ် ပမ့ၢ်ဘုးအီၤနီၤတဟါန့ၣ် ပဘၣ်ဘျးအီၤကိးထံၣ်ဒဲးလီၤမး, ကဲနဲခီၣ်ထံးယိယိ, မ့ၢ်တဟါန့ၣ် ယသးခံကွံာ်ဒံး ခံကွံာ်မးတထံၣ်မး, ခံဝီ, ပဘၣ်ဘျး, ခံကွံာ်မးတထံၣ် ခံကွံာ် ခံဝီမးတထံၣ်, ပဘုးအီၤခံဝီမးဘၣ်ဘျးတထံၣ် အဖီခိၣ်ဖီလာ်န့ၣ် ဒ်သိးဘျးအီၤ ကဲဝဲနဲခံဆိမးတဟါန့ၣ်, တမ့ၢ်နဲသၢဆိဘၣ် နဲခံဆိလီၤ. ဟါလၢနဲခံဆိန့ၣ် အကကဲထီၣ်ဝဲဒၣ်ကကအံၤမး နဲခံဆိ, အိၣ်ခိးကွၢ်လၢ next video တၢ်ဘျုးကိးဂၤဒဲး.